Hello အံၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ December 22 သီလံနီၤ, 2021 မ့ၢ်ဝဲဒၣ် Wednesday မုၢ်ပျဲၢ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဘၣ်ဃးဝဲဒၣ်တနံၤညါအံၤန့ၣ်နီၤ, truckers လၢ အဝဲန့ၣ် ပှၤနီၣ်ဝဲဒၣ်ကါ truck သ့ၣ်တဖၣ်န့ၣ် အဝဲသ့ၣ် boycott ဝဲဒၣ် Colorado State နီၤ, ဘၣ်ဃးဝဲဒၣ်လၢ Colorado နီၤ State အဝဲန့ၣ် judicial တခါန့ၣ်နီၤ, စံၣ်ညီၣ်ဝဲဒၣ် trucker တဂၤအံၤနီၤ, လၢအမ့ၢ်ဝဲဒၣ် Roger Aguilar ဘၣ်ဃးဝဲဒၣ်လၢ accident လၢအကဲထီၣ်ဝဲဒၣ်လၢ 2019 အပူၤနီၤ, လၢစံၣ်ညီၣ်ကွီၢ်ဟ့ၣ်လီၤဝဲဒၣ်အီၤ တၢ်စံၣ်ညီၣ်အနံၣ် 110 ဝဲအံၤန့ၣ်နီၤ, မၤပှံၢ်ထီၣ်ဝဲဒၣ်ပှၤကမျၢၢ်အသးနီၤ, တမ့ၢ်ထဲပှၤနီၣ်ကါ truck ဖိဘၣ်နီၤ. အဃိသတးန့ၣ် တနံၤညါအံၤန့ၣ် trucker သ့ၣ်တဖၣ်န့ၣ် အဝဲသ့ၣ် boycott ဝဲဒၣ်နီၤ, ကါ truck ရဲၣ်လီၤသးဒီကျိာ်နီၤ, အဝဲသ့ၣ်န့ၣ် တလဲၤနုာ်ဝဲဒၣ်လၢ Colorado ကီၢ်စဲၣ်ပူၤဘၣ်နီၤ. အဃိသတးန့ၣ် Colorado ဖိသ့ၣ်နီၤ, အဝဲန့ၣ် သုစံၣ်ညီၣ်ကွီၢ်မတၤလဲၣ် ဂၤခံမ့ၢ်ဆူၣ်နီၤ, မ့တမ့ၢ်ဒ် truck လၢအတီတၢ်အီၣ်တၢ်အီတၢ်ဖိတၢ်လံၤသ့ၣ်တဖၣ်ဒီး Christmas ဆၢကတီၢ်တလဲၤနုာ်လၢသု state ဘၣ်ဒ်နီၤ, ကလီၤဒိသ့ၣ်သ့ၣ်နီၤ. Just kidding နီၤ, တမ့ၢ်လၢပှၤကလီၤဒိနီတဂၤဘၣ်နီၤ. နာ်က့ ယအဲၣ်ဒိးပျးဝဲဒၣ်နီၤ video တခါအံၤန့ၣ် သုမ့ၢ်လဲၤကွၢ်လၢ Facebook သ့ၣ်မတၤသ့ၣ်အိၣ်နီၤ, ပှၤပာ်ထီၣ်ဝဲဒၣ်နီၤ. အဃိသတးန့ၣ် နထံၣ်ဝဲဒၣ်နီၤ truck သ့ၣ်တဖၣ်နီၤ, ဒီးဒုးရဲၣ်လီၤသးနီၤ, အဝဲသ့ၣ်န့ၣ် တလဲၤနုာ်ဝဲဒၣ်လၢ Colorado ဘၣ်နီၤ. ဒီးဖဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဝဲဒၣ် trucker တနီၤန့ၣ်နီၤ, လၢအပူၤကွံာ်တနွံတဝဲ ဘၣ်ဃးဝဲဒၣ်လၢစံၣ်ညီၣ်ကွီၢ် ဟ့ၣ်လီၤဝဲဒၣ်တၢ်စံၣ်ညီၣ်အနံၣ် 110 လၢ Roger Aguilar Madora လၢအဝဲန့ၣ်တၢ်စံၣ်ညီၣ် 110 နံၣ် ဘၣ်ဃးဝဲဒၣ်လၢနီၤ ဘၣ်ဃးဝဲဒၣ်လၢ accident လၢကဲထီၣ်ဝဲဒၣ်လၢ 2019 လါအ့ဖြ့ၣ်အပူၤနီၤ, ဒီးပှၤသံဝဲဒၣ်လွံၢ်ဂၤန့ၣ်နီၤ, တၢ်စံၣ်ညီၣ်ဝဲဒၣ်နီၤ ပှၤ 26 နံၣ်တဂၤအံၤနီၤ, ဒီးလၢဖဲန့ၣ်ခါန့ၣ် အဝဲ accident ကဲထီၣ်ခါန့ၣ် အဝဲအိၣ်ဝဲဒၣ် 23 နံၣ်နီၤ, အဃိသတးန့ၣ် ပစံၣ်ညီၣ်ဝဲဒၣ်ပှၤတဂၤအံၤလၢ အဝဲန့ၣ်တၢ်စံၣ်ညီၣ်တခါန့ၣ်နီၤ ပှၤတတူၢ်လိာ်ဝဲဘၣ်န့ၣ် အိၣ်ဝဲဒၣ်လၢအကကွဲၢ်နီၤ, ဘၣ်မနုၤဃိလဲၣ်နီၤ, အဝဲသ့ၣ်တဲဒၣ်လၢတၢ်စံၣ်ညီၣ်ဝဲအံၤန့ၣ် လီၤလိၣ်ဝဲဒၣ်လၢ ပှၤလၢအမၤကမၣ်တၢ်လၢအမ့ၢ်ဒၣ်အမၤသံပှၤအဂၤ 100 နီၤ, လၢအမၤသံဝဲနီၤ, တမ့ၢ်လၢ accident ဒ်န့ၣ်ဘၣ်နီၤ, လၢတၢ်န့ၣ်အဃိန့ၣ်နီၤ, ပှၤ sign ဝဲဒၣ် petition နီၤ, စံးတၢ်န့ၣ် ပှၤဃ့ထီၣ် petition န့ၣ်နီၤ, လွံၢ်ကကွဲၢ်ဘျဲၣ်ညါနီၤ, လၢတၢ်ကဆီတလဲ sentence မ့ၢ်ဂ့ၤ, လၢတၢ်ကဘှီဘၣ်ဘှီလ့မ့ၢ်ဂ့ၤ, မ့တမ့ၢ်ဒီးတၢ်ကပျဲပူၤအီၤမ့ၢ်ဂ့ၤနီၤ, အဃိသတးန့ၣ် လၢအခီၣ်ထံးအီၤဒ်န့ၣ် စံၣ်ညီၣ်ကွီၢ်ပာ်လီၤဝဲဒၣ်တၢ်စံၣ်ညီၣ်ခါန့ၣ်နီၤ, တဲဒၣ်လၢ တၢ်စုကတၢၢ်ခီၣ်ကတၢၢ် တၢ်ဘျၢအိၣ်ဒ်အံၤလီၤ သးမၤတသ့ဘၣ်. ဘၣ်ဆၣ်ဒီးခဲအံၤန့ၣ်နီၤ, ပထံၣ်ဝဲဒၣ်နီၤ power of the people နီၤ, လၢတၢ်န့ၣ်အဃိကီၢ်အမဲရကၤန့ၣ် တၢ်သိၣ်တၢ်သီတၢ်ဘျၢခိၣ်သ့ၣ်န့ၣ် တဲဒၣ်ဒ်လဲၣ်, we the people နီၤ, ပဝဲပှၤဂီၢ်မုၢ်တဖၣ် ပဝဲပှၤကမျၢၢ်တဖၣ်နီၤ, အဃိသတးန့ၣ် တၢ်လၢပှၤကမျၢၢ်န့ၣ်နီၤ အဒုးသုတၢ်သ့ဒီးအဆီတလဲတၢ်သ့နီၤ လၢထံကီၢ်တဘ့ၣ်ဝဲအံၤအပူၤနီၤ, အဃိသတးန့ၣ်နီၤ တၢ်တမံၤန့ၣ်နီၤ ပှၤ sign ဝဲဒၣ် petition ဒီဒူၣ် ပာ်ဖျါထီၣ်ဝဲဒၣ်လၢနီၤ တၢ်စံၣ်ညီၣ်ဝဲအံၤန့ၣ် တကၢၢ်ကီၢ်ဘၣ်, တၢ်စံၣ်ညီၣ်ဝဲအံၤန့ၣ် ဆူၣ်ကိၢ်တလၢနီၤ, မ့မ့ၢ်ဒၣ်ကယၢၤပှၤတဂၤအံၤနီၤ ကြၢးဘၣ်တၢ်စံၣ်ညီၣ်ဒၣ်လဲာ် အနံၣ် 110 ဝဲအံၤန့ၣ်နီၤ, အဝဲန့ၣ်တလၢခၢၣ်မ့ၢ်နီၤ extreme နီၤ, အဃိသတးန့ၣ်နီၤ ပှၤပာ်ဖျါထီၣ်ဝဲဒၣ်နီၤ အတၢ်တဘၣ်သးဝဲဒၣ်လၢတၢ်စံၣ်ညီၣ်ဝဲအံၤဒီဒူၣ်ဒီထၢက့ၤနီၤ, ဒီး trucker သ့ၣ်တဖၣ်နီၤ, trucker သ့ၣ်တဖၣ်န့ၣ် အဝဲသ့ၣ်နီၤ ရဲၣ်လီၤသးကတၢၢ်တၢၢ်ဒီး truck သ့ၣ်တဖၣ်န့ၣ် ဟဲဝဲဒၣ်လၢ ကီၢ်စဲၣ်ဖဲလဲၣ်ဖဲလဲၣ်ဖဲလဲၣ် ဟဲတီတၢ်ဖိတၢ်လံၤနီၤ, truck သ့ၣ်တဖၣ်ဟဲတီတၢ်ဖိတၢ် နထံၣ်နီၤ အဝဲန့ၣ် truck လၢအအိၣ်ဝဲဒၣ်ဒီး Amazon နီၤ, Amazon အဂီၤသ့ၣ်မတၤသ့ၣ်နီၤ, ခရံာ်ဖျၢၣ်ဆၢကတီၢ်နီၤ ပှၤလိၣ်ဘၣ်ဝဲန့ၣ် ပှၤ Christmas gift နီၤ, နာ်က့ trucker သ့ၣ်တဖၣ်ရဲၣ်လီၤသးကျဲဒီဘိဒီးတဲဒၣ်လၢနီၤ Colorado ဒီး မ့ၢ်တဆီတလဲဝဲဒၣ်အတၢ်ဘျၢဘၣ်န့ၣ်နီၤ ပတလဲၤနုာ်ဝဲဒၣ်လၢကီၢ်စဲၣ်ပူၤဘၣ်နီၤ, ဒီးတဲဒၣ်တၢ်လၢ Colorado ကီၢ်စဲၣ်တဘ့ၣ်န့ၣ်နီၤ နနီၣ်ကါန့ၣ်နီၤ လီၤပျံၤကတၢၢ်နီၤ, ဘၣ်မနုၤဃိလဲၣ်နီၤ, နမ့ၢ်နီၣ်ကါဖိမးန့ၣ်နီၤ တၢ်ဘၣ်ယိၣ်အိၣ်ဒံးခီဖျိလၢကျဲသ့ၣ်တဖၣ်န့ၣ်နီၤ အက့ၢ်ဘျီဒ်န့ၣ် အကထီၣ်ကလီၤနီၤ, တၢ်ထီၣ်တၢ်လီၤအါဒိၣ်မးနီၤ, ဒီးအဝဲန့ၣ်ဖဲလၢ အဝဲန့ၣ် trucker တဂၤအံၤန့ၣ်နီၤ အဝဲလဲၤနီၣ်ဝဲဒၣ်ကါ တၢ်ကဲထီၣ်ဝဲဒၣ်ဘျီန့ၣ် အဝဲနီၣ်ဝဲဒၣ်ကါန့ၣ် truck ဖးဒိၣ်န့ၣ် တီဝဲဒၣ်သ့ၣ်ဘၣ်နီၤ, ဒီးတဲဒၣ်မ့ၢ်ဝဲဒၣ် အဝဲအနီၣ်ဝဲဒၣ် အဝဲန့ၣ် truck အခီၣ်ထံးကတၢၢ်တဘျီနီၤ, စံးတၢ်န့ၣ် ဖျိထီၣ် training နုာ်လီၤတၢ်မၤအခီၣ်ထံးတဘျီ ဘၣ်ဃးဒီးလၢလဲၤလၢ Colorado ဒီးတဲဒၣ်တၢ်တနံၤန့ၣ် accident လၢအဃၣ်ဃၢၤကဲထီၣ်စ့ၢ်ကီးလၢကျဲမုၢ်ဖီခိၣ်ဝဲန့ၣ်နီၤ, အဃိသတးန့ၣ်နီၤ အဝဲသ့ၣ်အဲၣ်ဒိးစံးတၢ်န့ၣ်နီၤ တၢ်လၢအဝဲန့ၣ် accident ကဲထီၣ်န့ၣ် တမ့ၢ်ဝဲဒၣ်နီၤ နကူၣ်မၤသံတၢ်ဘၣ် လီၤဆီမ့ၢ်နီၤ, နကူၣ်မၤသံတၢ်န့ၣ် လီၤဆီဆီတခါ လၢအဝဲန့ၣ် ပကတဲတၢ်လဲၣ် ကါ brake ဟးဂီၤမ့ၢ်ဂ့ၤနီၤ out of control တမံၤမံၤအဃိ accident ကဲထီၣ်န့ၣ် လီၤဆီဆီတခါလီၤနီၤ. အဃိသတးန့ၣ် တၢ်မူတၢ်ရၢဝဲန့ၣ်နီၤ တၢ်ဟ့ၣ်ဝဲဒၣ်တၢ်စံၣ်ညီၣ်န့ၣ် ဒ်သိးဝဲဒၣ်လၢပှၤလၢအကူၣ်မၤသံတၢ်တၢ်စံၣ်ညီၣ်အဃိန့ၣ်နီၤ ပှၤတတူၢ်လိာ်ဘၣ်နီၤ. ဒီး trucker သ့ၣ်တဖၣ်တဲဒၣ်မ့ၢ်နီၤ လဲၤနီၣ်ကါလၢ Colorado န့ၣ် လီၤပျံၤဒိၣ်မးနီၤ လီၤဆီဒၣ်တၢ် truck သ့ၣ်တဖၣ်နီၤ တၢ်ကထီၣ်ကလီၤသ့ၣ်နီၤ. အဃိသတးန့ၣ် ပထံၣ်ဝဲဒၣ်လၢနီၤ အဝဲန့ၣ် Colorado District Attorney ဒၣ်ဝဲနီၤ အဝဲသ့ၣ် ကမၤစှၤလီၤဝဲဒၣ်နီၤ ကမၤစှၤလီၤဝဲဒၣ် driver တဂၤအံၤနီၤ လၢအမ့ၢ်ဒၣ်နီၤ driver တဂၤအံၤအ sentence မ့ၢ်နီၤ ကမၤစှၤလီၤဝဲဒၣ်ဆံးအါလဲၣ်ဟီဒ်န့ၣ်နီၤ ဖဲအံၤန့ၣ် ယတထံၣ်ဝဲဒၣ်လၢအကွဲးဖျါထီၣ်ဝဲဒၣ်ရှဲရှဲလဲဒံးဘၣ်နီၤ နာ်က့ Friday နီၤ Friday ခဲမုၢ်ဆ့ၣ်နီၤ တနံၤမုၢ်ဖီဖးန့ၣ် အဝဲသ့ၣ်ကမၤဒၣ် motion နီၤ စံးတၢ်န့ၣ်နီၤ ကသူ ပကတဲတၢ်လဲၣ် က review ဝဲဒၣ် case တခါအံၤဒီး ကစးထီၣ်မၤဝဲဒၣ်ဒ်သိးတၢ်ဆီတလဲလၢ ကဆှီလီၤန့ၢ်ဝဲဒၣ်တၢ်မူတၢ်ရၢနီၤ ဒီးတၢ်လိာ်ကွီၢ်ဝဲဒၣ်အီၤန့ၣ်နီၤ 41 ခါညါနီၤ accident ကဲထီၣ်တခါလီၤ နာ်က့ပှၤလိာ်ကွီၢ်နၤသ့ဒီဒူၣ်ညါနီၤ တၢ်လၢအမဲရကၤဝဲန့ၣ်နီၤ အဝဲသ့ၣ်န့ၣ်နီၤ ဘၣ်ဃးလၢတၢ်လိာ်ကွီၢ်တပၤန့ၣ် လိာ်ကွီၢ်တၢ်ခဲလၢာ်ခဲဆ့နီၤ နလဲၤအီၣ်ဒၣ်လၢပှၤဆဲးနီၤ အဒိနီၤ နအိးထီၣ်ဆဲးပှၤဟဲအီၣ်ဒၣ်နီၤ ပှၤကိးကသးလၢညါဃံ ပှၤလိာ်ကွီၢ်နၤသ့ ပှၤလဲၤလၢနဟံၣ် နထွံၣ်အ့ၣ်ပှၤ ပှၤလိာ်ကွီၢ်နၤက့နီၤ ပှၤလဲၤလၢနဟံၣ် ပှၤလီၤဃံၤ ပှၤယီၤဒ့ကၤ ပှၤလိာ်ကွီၢ်နၤက့နီၤ အဃိသတးန့ၣ် အမဲရကၤန့ၣ် တၢ်လိာ်ကွီၢ်လဲၤလဲၤလီၤနီၤ အဃိသတးန့ၣ်နီၤ အဝဲအ truck နီၤ accident ကဲထီၣ်ဝဲန့ၣ်နီၤ တၢ်လိာ်ကွီၢ်တၢ်မူ 41 ခါညါနီၤ အဃိသတးန့ၣ်နီၤ တဲဒၣ်တၢ်ကဆှီလီၤက့ၤလၢတၢ်မူလၢအရ့ဒိၣ် 27 ခါ မ့ၢ်ဝံၤန့ၣ် sentence သ့ၣ်တဖၣ်န့ၣ် တၢ်ကဘှီဘၣ်က့ၤနီၤ ဒီး trucker သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ Colorado State ကဘှီဘၣ်ဝဲဒၣ်တၢ်ဘျၢဘၣ်ဃးတၢ်စံၣ်ညီၣ်ဝဲဒၣ် trucker သ့ၣ်တဖၣ်နီၤ ဒီးဘၣ်မနုၤဃိလဲၣ်နီၤ နထံၣ်ဝဲဒၣ်တၢ်လီၤဆီဖဲအံၤန့ၣ်နီၤ မတၤဒ်လဲၣ်နီၤ ပထံၣ်ဘၣ်ဝဲဒၣ်နီၤ တၢ်ကီတၢ်ခဲဘၣ်ပှၤတဂၤန့ၣ် ပှၤလၢအဂၤသ့ၣ်တဖၣ်တတဲဝဲဒၣ်လၢ oh, it's not my problem နီၤ တမ့ၢ်ယတၢ်ဂ့ၢ်ကီဘၣ်နီၤ တဘၣ်ယၤဘၣ် ယတခဲဘၣ် ဒ်န့ၣ်ဘၣ်နီၤ ဒီးအဝဲသ့ၣ်န့ၣ်နီၤ သ့ၣ်ညါဝဲဒၣ်နီၤ trucker သ့ၣ်တဖၣ်န့ၣ် အမ့ၢ်တ boycott ခဲအံၤဘၣ် အမ့ၢ်တဟူးဂဲၤဝဲဒၣ်ခဲအံၤဘၣ်န့ၣ် အဝဲသ့ၣ်နီၣ် truck န့ၣ်နီၤ အဝဲန့ၣ် ခါဆူညါန့ၣ် accident လၢအတကဲထီၣ်ဒ်န့ၣ်ဘၣ်န့ၣ် တအိၣ်ဘၣ်န့ၣ် ပတဲသ့ဧါ, ပတဲတသ့ဘၣ်မ့ၢ်ဧါနီၤ, accident ကဲထီၣ်သ့ကအိၣ်လီၤ. အဃိသတးန့ၣ် accident မ့ၢ်ကဲထီၣ်နီၤ လၢတၢ်စုတပျၢ်ခီၣ်တပျၢ်မ့ၢ်ဂ့ၤ ကါအ brake ဟးဂီၤဒ်လဲၣ်တမံၤမံၤအဖီခိၣ် တၢ်မ့ၢ်စံၣ်ညီၣ်အဝဲသ့ၣ်အနံၣ် 100 ဘျဲၣ်ကဲအံၤန့ၣ် ကမၤဒ်လဲၣ်နီၤ. အဃိသတးန့ၣ် ထံကီၢ်ဝဲအံၤန့ၣ် ပှၤတၢ်ထံၣ်တၢ်နၢ်ပၢၢ်န့ၣ် အပတီၢ်ထီစံးတၢ်န့ၣ် အဝဲအံၤလီၤနီၤ. တမ့ၢ်လၢတဘၣ်ပှၤအဃိန့ၣ် ပအိၣ်အ့ၣ်စ့စ့သ့ဘၣ်. ပဘၣ်ဆိကမိၣ် ခါဆူညါမ့ၢ်ဘၣ်ပှၤဒီးတၢ်ဘျၢမ့ၢ်အိၣ်ဒ်အံၤန့ၣ်နီၤ ပကလီၤဘၣ်တၢ်တမံၤဃီလီၤ. အဃိသတးန့ၣ်နီၤ ဒ်သိးပသုတတူၢ်ဘၣ်တၢ်တမံၤအဂီၢ်န့ၣ် ပှၤတဂၤအံၤအဂီၢ်န့ၣ် ပကဂဲၤလိာ်သကိး ဒီးကဘၣ်ဘျုးစ့ၢ်ကီးဝဲဒၣ်လၢပဂီၢ်လၢခါဆူညါနီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကွၢ်လိတခါနီၤ. ဒီးတၢ်ဝဲအံၤန့ၣ် ဘၣ်ဃးဝဲဒၣ်လၢ trucker တဂၤအံၤနီၤ အ case အဝဲ ဒီးယအဲၣ်ဒိးသ့ၣ်ညါလီၤတံၢ်လီၤဆဲးဝဲဒၣ်လၢနီၤ ပှၤကဆှီလီၤန့ၢ်ဝဲဒၣ်နီၤ အဝဲန့ၣ် အတၢ်စံၣ်ညီၣ်န့ၣ် ဆံးအါလဲၣ်နီၤ. လၢယတၢ်ဆိကမိၣ်အဖီခိၣ်န့ၣ်မ့ၢ်နီၤ လၢယတၢ်ထံၣ်အဖီခိၣ်န့ၣ် အဝဲမ့ၢ်လီၤဘၣ်အဃိန့ၣ်နီၤ အနံၣ် 4 နံၣ် 5 နံၣ်အါကတၢၢ်သ့ၣ်မ့ၢ်နီၤ ကကီၢ်လံမ့ၢ်နီၤ. ဘၣ်မနုၤဃိလဲၣ် တမ့ၢ်အဝဲကဲပှၤလၢအအၢအသီလၢ အမိၣ်သးမၤသံတၢ်ဒီးအမၤသံတၢ်ဘၣ်. Accident ကဲထီၣ်န့ၣ် နကစၢ်ဒၣ်ဝဲသ့ၣ်န့ၣ်နီၤ နတူၢ်ဘၣ်ဖးနါညါလံ တၢ်ကီတၢ်ခဲဘၣ်နၤလံနီၤ. ဒီး တၢ်မ့ၢ်စံၣ်ညီၣ်လီၤကထၢနၤနီၤ အဖီခိၣ်အီၤဒ်န့ၣ်နီၤ ပကတဲဒ်လဲၣ်နီၤ ဖးကီညါနီၤ. ဒီးအဂၤတမံၤန့ၣ် trucker သ့ၣ်တဖၣ်တဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ company ဒၣ်ဝဲကဘၣ်ဟံးစ့ၢ်ကီးဝဲဒၣ်မူဒါတနီၤနီၤ. ဒီးယဆိကမိၣ် company စ့ၢ်ကီးနီၤ လၢအဝဲန့ၣ် trucking company ဒၣ်ဝဲကြၢးဟံးမူဒါမ့ၢ်နီၤ. တၢ်ဘၣ်မနုၤဃိလဲၣ် နမၤတၢ်အဆၢကတီၢ် နမ့ၢ်ဘၣ်ဒိလၢတၢ်မၤလီၢ် accident မ့ၢ်ကဲထီၣ်လၢတၢ်မၤလီၢ်န့ၣ် မတၤမူဒါလဲၣ် company အမူဒါမ့ၢ်ဧါနီၤ. မ့တမ့ၢ်လၢနဂဲၤလိာ်ကွဲဒီးလၢညါန့ၣ် ပှၤကညီဖိဟဲမၤတၢ်ခိၣ်ထံးန့ၣ် မၤလၢတၢ်ညၣ်ယိၤဟးကွံာ် ဂဲၤလိာ်ကွဲလိာ်သးလၢဒီကန့ၣ် မ့ၢ်ကန့ၣ်အီၤဒ်န့ၣ် company တခဲဘၣ်နီၤ တၢ်ထံၣ်ထီၣ်ကွံာ်နၤနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ် မ့တမ့ၢ်လၢနမၤကမၣ်တၢ်ဘၣ် နာ်က့တၢ်မ့ၢ်ကဲထီၣ် accident တမံၤမံၤန့ၣ် company ဒၣ်ဝဲကဘၣ်ဟံးမူဒါဝဲဒၣ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တခါဃီလီၤနီၤ. အကဲထီၣ်လၢကျဲမုၢ်ခိၣ်နာ်က့ တၢ်အဝဲနီၣ်ကါ truck ကဲထီၣ်ဝဲဒၣ်လၢအဝဲမၤတၢ်အဆၢကတီၢ်မ့ၢ်နီၤ. ပမ့ၢ်ဘၣ်တဲန့ၣ် work hour နီၤ. အဃိသတးန့ၣ်နီၤ company လၢ employ ဝဲဒၣ်အီၤနီၤ ဟ့ၣ်လၢအဝဲမၤအဖျၢၣ်န့ၣ်နီၤ ကြၢးဟံးစ့ၢ်ကီးဝဲဒၣ်မူဒါမ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်လၢ Colorado trucker တဂၤအဂ့ၢ်နီၤ. Okay နီၤ, ဒီးအဝဲန့ၣ် ပှၤကညီဖိလၢအနီၣ်ဝဲဒၣ် truck အိၣ်ဝဲဒၣ်အါမးနီၤ. အဃိသတးန့ၣ် ပအဲၣ်ဒိးဝဲဒၣ်လၢ ကမၤလိန့ၢ်ဝဲဒၣ်တၢ်ဒိအတဲာ်စ့ၢ်ကီးနီၤ. ပတအဲၣ်ဒိးလၢနီၤ တၢ်ကီတၢ်ခဲကဘၣ်ပှၤဒ်နီတဂၤဘၣ်နီၤ. ပတအဲၣ်ဒိးလၢတၢ်ကီတၢ်ခဲကဘၣ်ဝဲဒၣ်ပှၤဒ်နီတဂၤဘၣ်နီၤ. Okay နီၤ, ဒီးယကကွၢ်ဒၣ် comment because she know why အဝဲန့ၣ် အဘၣ်ဃးက့နီၤ ထံကီၢ်တဘ့ၣ်တဘျီကီၢ်ပှၤစံၣ်ညီၣ်တၢ်န့ၣ်နီၤ အါတက့ၢ်န့ၣ် ထံကလၤဝါသ့ၣ်န့ၣ်နီၤ အတၢ်စံၣ်ညီၣ်အ sentence န့ၣ်နီၤ အဖှံတစဲးနီၤ, ဒီးဒ်သိးပှၤတဲလီၤအမံၤက့နီၤ ပှၤကလၤဝါသ့ၣ် နကွၢ်စးအမ့ၢ်ခးသံတၢ်ဂ့ၤ မ့ၢ်တၢ်မ့ၢ်ကဲထီၣ်တမံၤမံၤန့ၣ် ပှၤတဲလၢအခိၣ်နူာ်တပံဘၣ်လီၤနီၤ, ပှၤမၤကတၢၢ်ဝဲဖဲန့ၣ်လီၤ. မ့မ့ၢ်ကလုာ်ဂၤမ့ၢ်ကမၤမၤကမၣ်န့ၣ် ပှၤတဲအူ ပှၤတဒူၣ်အံၤန့ၣ် ဒ်အံၤလီၤနီၤ, အဒိနကွၢ်စးအဒိလၢဒ်သိး တၢ်ဖဲအံၤထံကီၢ်ဝဲန့ၣ် Spanish သ့ၣ်အိၣ်အါမ့ၢ်ဧါနီၤ, အဃိသတးန့ၣ် Spanish သ့ၣ်န့ၣ် အကျါန့ၣ် မၤကမၣ်တၢ်သ့ၣ်ကအိၣ်ယံာ်လီၤမ့ၢ်ဧါ, ကလုာ်ခဲလၢာ်အကျါန့ၣ်အိၣ်လီၤနီၤ, နာ်က့သ့ၣ် ပကတဲတၢ်လဲၣ်, မ့မ့ၢ်ကလုာ်ဂၤမ့ၢ်မၤကမၣ် ပှၤတဲအီၤ အဝဲန့ၣ် Spanish ဒူၣ်အံၤနီၤ, အီလၢအဝဲန့ၣ်ပှၤ Asia ဒူၣ်အံၤနီၤ, စံးတၢ်န့ၣ် ပှၤ generalize ဝဲဒၣ်နီၤ, အဒိဒ်သိးတၢ်ဆူးတၢ်ဆါလီၤဝဲဒၣ်နီၤ, ခီၣ်ထံးပှၤတဲတၢ်ဆါဝဲအံၤန့ၣ် ဟဲဝဲဒၣ်လၢ တရူးကီၢ်နီၤ, စးထီၣ်တထံၣ်ဃီန့ၣ် ပှၤဟးမၤဒၢၣ်ကယၢပှၤ Asia ဖိ ဟဲလၢတရူးကီၢ်ဂ့ၤ ဟဲလၢကီၢ်ပယီၤဂ့ၤ ဟဲလၢ အဝဲန့ၣ် ပကတဲတၢ်လဲၣ် Malaysia, Singapore လၢ Korea နီၤ, ပှၤဟးမၤဒၢၣ်ဝဲဒၣ်ခဲလၢာ်ခဲဆ့မ့ၢ်နီၤ, I was in jail in Colorado for speeding, be careful while driving there. Don't speed in Colorado နီၤ, ကစၢၢ်ကလိလဲလဲဒီး နလဲၤ speeding လၢကျဲတၢ်လဲၣ်မ့ၢ်လဲၣ်ဟါ. Okay ဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ်တၢတပတီၢ်, ပကလဲၤဝဲဒၣ်တၢ်ကစီၣ်ခံပတီၢ်ပတီၢ်န့ၣ်နီၤ, ဘၣ်ဃးဝဲဒၣ်လၢပယီၤခွါတဂၤတဲဧါန့ၣ်နီၤ, ပှၤဆှၢန့ၢ်အဒီဒူၣ်ဒီး ပှၤတနီၤနီၤဘၣ်သ့ၣ်အဲၣ်ဒိးနၢ်ပၢၢ်ဝဲက့နီၤ, အဃိသတးန့ၣ် မ့ၢ်ပှၤတဂၤအံၤတဲအီၤမတၤလဲၣ်, ယၤနာ်က့ ယတကနၣ်ဆိဘၣ်, ဘၣ်မနုၤအဃိလဲၣ်, ယမ့ၢ်ကနၣ်ဆိအကနၣ်တမုာ်လၢၤဘၣ်, ယၤကနၣ်ဒီးသုးအဃိသတးန့ၣ်နီၤ, ဆူညါတခါန့ၣ် ယက review ဝဲဒၣ်ပှၤတဂၤအံၤတဲတၢ်မနုၤမတၤလဲၣ်မ့ၢ်နီၤ, ပယီၤတဂၤအံၤနီၤ. Okay တၢ်ဘျုးဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တ